ဂီၤလၢအဂ့ၤ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ တၢ်ကစီၣ်ခံခါတခါ ယဟံးန့ၢ်ဝဲဒၣ်လၢ ช่องเจ็ดสี အတၢ်ကစီၣ်, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် โจรแสบขโมยผงชูรส ร้านประกาศให้รางวัลนำจับหมู 3 กิโล အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ, တဲဝဲဒၣ်လၢပှၤဟုၣ်တၢ်တဂၤန့ၣ် အလဲၤဟုၣ်တၢ်လၢပှၤဆဲပူၤတလီၢ်လီၢ်လီၤ, အလဲၤဟုၣ်တၢ်န့ၣ်ဒုးတမၤဝဲဒၣ်နီတမံၤဘၣ်, အလဲၤဟံးဆိကမိၣ်တၢ်လဲၣ်တဲဝဲ အဃိသတးဒီးန့ၣ် ပှၤဆဲကစၢ်သ့ၣ်ညါချုးဝဲဒၣ်လၢပှၤဝဲအံၤ ပှၤလဲၤဟုၣ်ဆိကမိၣ်တဘျီခံဘျီလံ. အဃိသတးဒီးန့ၣ် ပှၤဆဲကစၢ်တဲဝဲဒၣ်လၢ မတၤတဂၤလၢ်လၢ်မ့ၢ်ဂ့ၤ, မ့ၢ်ပျးကွၢ်သးလၢပှၤတဂၤန့ၣ် အဟုၣ်တၢ်န့ၣ် မ့ၢ်အအိၣ်ဖဲလဲၣ်န့ၣ် သးကဟ့ၣ်အီၤထီၣ်ညၣ် 3 ကံလိန့ၣ်လီၤ. ဒီးမၤတဘၣ်ဘၣ်တၢ်အံၤ နီၢ်ကီၢ်ဟုၣ်ဆိကမိၣ်အပတီၢ်န့ၣ်ဒုး, ဒီးဟ့ၣ်ဝဲဒၣ်ပှၤလၢပျးတၢ်ထီၣ်ညၣ် 3 ကံလိန့ၣ်ဒုး ယကနၣ်ဒီးကၢကီၢ်လိာ်သးက့လီၤ, မၤတဘၣ်ဘၣ်, ဒီးတၢ်ဂ့ၢ်တၢ်ကျိၤကဲအံၤဒီးအိၣ်က့လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 25 3 2025 ဖဲဂီၤခီ 9 နၣ်ရံၣ်ဒီး 6 ပနံးန့ၣ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ် ဆူမဲာ်ညါကကအံၤ တဲဝဲဒၣ်ဖဲ 25 သီ 3 2025 အဝဲပာ်ဖျါထီၣ်ဝဲဒၣ် တဲဝဲတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးန့ၣ် လၢလါမၤစးထီၣ် 8 သီလံတဲဝဲ, ကဘၣ်ဝဲဒၣ်ဖဲဟါခီလီၤ 6 နၣ်ရံၣ် 43 ပနံး, ဖဲန့ၣ်န့ၣ် လၢ camera ပူၤန့ၣ်ဒီး ထံၣ်ဘၣ်ဝဲဒၣ်ပှၤပိာ်မုၣ်တဂၤန့ၣ် တမ့ၢ်ပှၤသးပှၢ်က့ဘၣ် တမ့ၢ်သးဘီၣ်က့ဘၣ်နီၤ, ခီပညီန့ၣ်ဒီး ကဘၣ်ဝဲဒၣ်ဖဲ 30 ကပိာ်ကပၤကကန့ၣ်န့ၣ် ဒိးဝဲဒၣ် ဆိုင်ကယ် သူသူတဲဝဲဒၣ်, အ ဆိုင်ကယ် န့ၣ်ဒုး အနီၣ်ဂံၢ်နီၣ်ဒွးတထီထီၣ်ဝဲဒၣ်ဘၣ်, လဲၤနုာ်လီၤဝဲဒၣ်လၢ ဆိုင် တဖျၢၣ်, အမံၤဝဲဒၣ်လၢ PNP Food Market အိၣ်ဝဲဒၣ်လၢကျဲကပၤ, ဒီးမုၢ်ပှၢ်ကံဝဲန့ၣ် တဲဝဲဒၣ်ဝံထီၣ်ဝဲဒၣ်ဒီးအထၢၣ်ဃးဃးတဖျၢၣ် လဲၤနုာ်လီၤလၢ ဆိုင် ပူၤ, ဝံၤဘျီန့ၣ်ဒီးဟံးထီၣ်ဝဲဒၣ်တကြၢးလၢပှၤ ကလဲၤပှ့ၤတၢ်ပှၤကဖၢနုာ်ဝဲဒၣ်န့ၣ်, လဲၤဝဲဒၣ်ဃဲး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 ဒ်အံၤန့ၣ် ထၢထီၣ်ဝဲဒၣ်ဆိကမိၣ်ဖဲန့ၣ်န့ၣ် 1 ကံလိတၢ်န့ၣ် သၢဘီၣ်ဆူနုာ်ဝဲဒၣ်လၢတကြၢးပူၤ, ဝံၤဘျီန့ၣ် လဲၤကဒီးဝဲဒၣ်လၢပှၤ ဆါနါတၢ်နါပၤအလီၢ်, ဝံၤဘျီန့ၣ် တဲဝဲဒၣ်ဖဲန့ၣ်န့ၣ် အတဟံးနါတၢ်နါပၤဘၣ် ပှၤတဂၤ, ဆိကမိၣ်လၢအဖၢနုာ်ဝဲဒၣ်လၢတကြၢးပူၤ သၢဘီၣ် တဘီၣ် 1 ကံလိ 3 ကံလိန့ၣ် ဖၢနုာ်ဃာ်ဝဲဒၣ်လၢအထၢၣ်ဃးဃးတဖျၢၣ်ပူၤန့ၣ် ဃဲးကလး ဝံၤဘျီန့ၣ် အဝဲဒၣ်က့ၤထီၣ်ဝဲဒၣ်လၢတၢ်ချၢတဲာ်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 ကလးဘျီ က့ၤပာ်လီၤဝဲဒၣ်တကြၢးလၢအလီၢ်န့ၣ်, တလဲၤလီၤက့ဘၣ်အီၤ, ပာ်လီၤတကြၢးလၢအလီၢ်ဘျီလၢအဝဲဟးထီၣ်ဝဲထွဲဝဲဒၣ်သုဘၣ်န့ၣ်လီၤ. တဲဝဲဒၣ်ကကန့ၣ်, က့ၤဝဲဒၣ်ဒီးဒိးထီၣ်ဝဲဒၣ် ဆိုင်ကယ် န့ၣ်ဒီး လီၤမၢ်ဝဲဒၣ်စၢၤလိာ်ကလးန့ၣ်လီၤ. အဝဲန့ၣ်လါထီၣ် 8 သီ, ဝံၤဘျီန့ၣ် တဲဝဲဒၣ် 16 သီနၤ မုၢ်ပှၢ်ကံတဂၤဃီအံၤလီၤ ပၢၢ်ထီၣ်ကဒီးလံ, ပၢၢ်ထီၣ်ကဒီးလံ, ဟဲပၢၢ်ထီၣ်ဝဲဒၣ်ဖဲဟါခီလီၤ 6 နၣ်ရံၣ် 27 ပနံး, လၢညါတဝီန့ၣ် 6 နၣ်ရံၣ် 43 ပနံး, အဝဲဃုဝဲဒၣ်တၢ်ဆၢကတီၢ်န့ၣ် ဘၣ်ဂ့ၤမး, ဖဲတၢ်ခံးလီၤယီၢ်ယၤထီၣ်န့ၣ် တပျၢ်ညါန့ၣ် အဝဲဟဲကဒီးလံ, ဟဲပတုာ်ဝဲဒၣ် ဆိုင်ကယ် ကလးဃဲး, ဝံၤဘျီန့ၣ်ဒီး အိးထီၣ်ဝဲဒၣ် ဆိုင်ကယ် ဖီလာ်ဟံးထီၣ်ဝဲဒၣ် အတဲဘီဘီဖိတဖျၢၣ် ဟံးထီၣ်တဲဘီဘီဖိတဖျၢၣ်ဝံၤဘျီန့ၣ် လဲၤဝဲနုာ်ကဒီးဝဲဒၣ်လၢ ပှၤဆါဆိကမိၣ်လီၢ်န့ၣ် ဃဲးကလးထံဃီန့ၣ်, ကလၢထီၣ်ဒီးဆိကမိၣ် ဆှံလီၤဝဲဒၣ်လၢ အတဲတဖျၢၣ်န့ၣ် အပူၤဃဲးကလး ဝံၤဘျီန့ၣ် မၤဝဲဒၣ်ဒ်သိးလၢညါတဝီန့ၣ်, ဟးဝ့ၢ်ဟးဝီၤ ဟးကွၢ်ကၠိကွၢ်စဲးတၢ်မၤသးဒ်သိးဒီးပှၤလဲၤနုာ်လီၤပှၤတပှ့ၤတၢ်နီတမံၤဘၣ်, ဝံၤဘျီန့ၣ်ဒီးက့ၤထီၣ်ကွံာ်ဝဲဒၣ်လၢတၢ်ချၢ ကးဝဲဒၣ်လၢဆံးကးစုထီတဘ့ၣ်ဒီး အဝဲကးဘၢတံၢ်ဃာ်ဝဲဒၣ်အဆိကမိၣ် 3 ကံလိဒီးလံတဘျီညါအံၤ, တဘိၣ် 1 ကံလိန့ၣ် သၢဘိၣ်ကဒီးလံ, ဝံၤဘျီန့ၣ် ဟးထီၣ်ဒီးထွဲးကဒီးဝဲဒၣ်, က့ၤဒိးထီၣ်ဝဲဒၣ်အ ဆိုင်ကယ်, က့ၤကဒီးဝဲဒၣ်လီၤမၢ်ပံဝဲဒၣ်န့ၣ်လီၤ. အတၢ်န့ၣ်ဒီးခံဘျီလံ, လါထီၣ် 8 သီ ဒီးလါထီၣ် 16 သီ ဝံၤဘျီန့ၣ်ဒီး ပှၤ ဆိုင် ကစၢ်န့ၣ် အမံၤဝဲဒၣ်လၢ ဝံဖးရၣ်, အကဲဝဲဒၣ် manager လၢ ဆိုင် တဖျၢၣ်န့ၣ်အပူၤ, တဲဝဲဒၣ်လၢဖဲမဟါတနွံန့ၣ် သးဘၣ်လူၤဆဲးကွၢ်တၢ်ဖိတၢ်လံၤအ stock တဲဝဲဒၣ် မ့ၢ်အလၢာ်က့အါ အိၣ်တ့ၢ်က့အါ ဘၣ် order လီၤမတၤဒ်လဲၣ် အါထီၣ်ကကန့ၣ်မး, ဒီးသးလဲၤထံၣ်ဝဲဒၣ်သးဆိကမိၣ် 1 ကံလိတၢ်န့ၣ် အအိၣ်တပှဲၤလၢၤဘၣ်နၤ, အအိၣ်တပှဲၤလၢၤဘၣ် အလီၤမၢ်ကွံာ်, အဃိသတးဒီးန့ၣ်ဒီး သးလဲၤအိးထီၣ်ကွၢ်ဝဲဒၣ် camera န့ၣ်, အိ သးထံၣ်ဝဲဒၣ်မုၢ်ပှၢ်ကံဝဲန့ၣ် တဲဝဲဒၣ်ဟဲဝဲနုာ်လီၤဟံးန့ၢ်ဝဲဒၣ် ဆိကမိၣ် 1 ကံလိတၢ်, တဘိၣ်န့ၣ်ဒီး ပှၤဆါဝဲဒၣ်တပီ 13 ဘးဒီး အခီပညီအတၢ်န့ၣ်ဒီး သၢဘိၣ်ဒီးတၢ် သၢပီ 39 ဘးဒီး တဘျီန့ၣ်နီၤ သၢပီ 39 ဘး တဘျီသၢပီ 39 ဘး, ဟးထီၣ်ကွံာ်ဒီးလီၤမၢ်ဝဲဒၣ်လီၤ. အဃိသတးဒီးန့ၣ် တယာ်ဝဲဒၣ်ပှၤဝဲအံၤန့ၣ် ဟဲဝဲဒၣ်ခံဘျီလံ, ဒီးန့ၢ်ဝဲဒၣ်ဆိကမိၣ်န့ၣ် ပာ်ဖှိၣ်ခဲလၢာ်န့ၣ် 6 ကံလိလံ. မ့ၢ်က့ၤအီၣ်ဘီက့ၤအီၣ်မုၢ်မတၤလဲၣ်နၤ ပှၤတဂၤ ဃိးသီန့ၣ် အီၣ်ဆိကမိၣ်လၢ 3 ကံလိညါတမ့ၢ်ဘၣ်သၢပှၤတဂၤ ခိၣ်လီၤထဲးနၢ်လီၤထဲးလၢအလၢတၢ်အံၤ မ့မ့ၢ်ဘၣ်ခီမ့ၢ်အဆါတၢ်ခွါတဲတဘၣ်ဘၣ်နီၤ. အဃိန့ၣ်ဒီး ပှၤဆဲကစၢ်န့ၣ် တဲဝဲဒၣ်လၢသးတယာ်ကွၢ်န့ၣ်ဒုး ပှၤဝဲအံၤကဘၣ်ဟဲဒ်အံၤ. အဃိသတးဒီးန့ၣ် မၢလီၤဃာ်ဝဲဒၣ် ပှၤဆါတၢ်လၢဆဲပူၤသ့ၣ်တဖၣ်န့ၣ် သုမ့ၢ်ထံၣ်န့ၢ်ပှၤတဂၤအံၤ အကူကၤဒ်အံၤ အပိာ်အပၢ်ဒ်အံၤ မ့ၢ်ဟဲဝဲနုာ်လီၤလၢဆဲပူၤန့ၣ် ဝံသးစူၤ လူၤပိာ်အခံ ခိးကွၢ်အခီၣ်ခါတက့ၢ်. ဘၣ်မနုၤအဃိသတးလဲၣ် တဲဝဲပှၤဝဲအံၤန့ၣ် ဟဲဝဲနုာ်လၢဆဲပူၤန့ၣ် ဟဲဟံးတၢ်န့ၣ် ဟဲဝဲဒၣ်လၢ 6 နၣ်ရံၣ်ဘျဲၣ်ဟးကီလီၤခံဘျီလၢာ်န့ၣ်လီၤ. ဒီးလၢအကတၢၢ်န့ၣ် ပှၤဆဲကစၢ်တဲဝဲဒၣ်မးဒ်အံၤ မးဒ်အံၤ တဲဝဲဒၣ် ပှၤတဂၤဟဲဟုၣ်ဆိကမိၣ် တလီၢ်လီၢ်တလီၢ်လီၢ်ကကါအံၤန့ၣ် မတၤတဂၤလၢ်လၢ်မ့ၢ်ဂ့ၤ တဲဝဲသုမ့ၢ်ထံၣ်ဘၣ်ပှၤဟဲဟံးဟံး ဟဲအီၣ်ဟုၣ်ဆိကမိၣ်တဂၤအံၤန့ၣ် ဒီးတၢ်လူၤဖီၣ်အမ့ၢ်ချုးန့ၣ် တဲဝဲဒၣ်ပှၤလၢအတဲပၠးသးတဂၤန့ၣ် သးကဟ့ၣ်အီၤခိၣ်ဖး ထီၣ်ညၣ် 3 ကံလိ ဝံၤဘျီန့ၣ် သးကဟ့ၣ်ဃုာ်ဒီး น้ำจิ้ม လၢအဝံၣ်ဝံၣ်တပျၢ်ဃီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မတၤတဂၤဘၣ်သးအီၣ်ခီလီထီၣ်ညၣ် 3 ကံလိ ဒီး น้ำจิ้ม ဝံၣ်ဝံၣ်တဂၤလဲၣ်န့ၣ်ဒီး လဲၤမၤစၢၤဝဲပှၤဆဲကစၢ်တဂၤအံၤထံၣ် ပှၤအီၣ်ဟုၣ်အဆိကမိၣ်ခဲလၢာ်န့ၣ် 6 ကံလိလံ. အဃိသတးဒီးတၢ်ကစီၣ်တခါအံၤကနၣ်ဒီး အလီၤန့ၢ်ဘၣ်ယၤဒိၣ်ခိၣ်ဒိၣ်ဆံးက့ၤ ဒီးတၢ်တမ့ၢ်တၢ်မူၤတၢ်ရၤလၢအဒိၣ်ဘၣ် ဘၣ်ဆၣ်နာ်က့ဒီးတၢ်တခါန့ၣ်ဒၣ် အကဲဝဲဒၣ်ပှၤဆဲကစၢ်တၢ်ဘၣ်ဘျုးမ့ၢ်နီၤ. တဘိၣ်န့ၣ်ဒီး ကအိၣ်ဘၣ်ဝဲဒၣ်ယဲၢ်ဘးဃုဘး ကကန့ၣ်ယလီၤအမ့ၢ်န့ၣ် ဒီးပှၤက့ၤကၠီၤကလီဒီးတၢ်ကကန့ၣ်န့ၣ် ဒီးတဘျီ 3 ကံလိန့ၣ် ယကမၢကမၣ်ယဲ က့ၤအီၣ်ဆိကမိၣ်က့ၤအီၣ်လီၤဘီလီၤမုၢ်မတၤဒ်လဲၣ် ဆိကမိၣ် 1 ကံလိန့ၣ် တၢ်နီၣ်န့ၢ်ဒီးလၢ် အဝဲဒၣ်က့ၤကၠီၤ 3 ကံလိဒီး ဃိးသီလၢပၢၢ်လီၤဒီး အဃိသတးဒီးန့ၣ် တမ့ၢ် အက့ၤမၤမတၤဒ်လဲၣ်ဒုးပတဲတဘၣ်ဘၣ်နီၤ ဟံးပှၤဆိကမိၣ် 6 ကံလိလံ. အဃိသတးဒီးန့ၣ် ပှၤဆဲကစၢ်တဲဝဲဒၣ်လၢပှၤလၢ အမၤစၢၤသးသးဖီၣ်ပှၤတဂၤမ့ၢ်ချုးန့ၣ် ထီၣ်ညၣ် 3 ကံလိသးကဟ့ၣ်တပျၢ်ဃီ တကးဒံးဘၣ် သးကဟ့ၣ် น้ำจิ้ม လၢအဝံၣ်ဝံၣ်စ့ၢ်ကီးန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.